ယိၤသ့ၣ်ဟဲမံ camera မ့ၢ် camera ဒီးနမၤလဘျုးညါ ပှၤ camera ကဆံးမ့ၢ်မ့ၢ်ယဲ ကွၢ်လၢ ကွၢ်လၢသ့ၣ်သၢဒိၣ်ထီၣ်ကဒီး ဒိၣ်ဖးထီယါယါ camera မ့ၢ်ဃါဝဲညါလံ ဝဲတၢ်ဖျါဂ့ၤတံၢ်ဒီး OK နီၤ မူကီၢ်သ့ၣ်နီၤ ခဲဒုးဟဲဟးဒီးလၢ ကီၢ်သဲးလိာ်ဒီးလံမး အမ့ၢ်ကိးလဲၤက့ၤမးဟီဒီး အညါကွၢ်ယဂ့ၤမး တၢ်လီၢ်တကျဲ စံမး အဒီးမ့ၢ်က့ၤအီၤမး OK နီၤ ခိးကွၢ်လၢမဲာ်ညါတတီၤဒီးနီၤ လၢယမ့ၢ်လဲၤမ့ၢ်တုၤသ့နီၤ OK ကဲလီၤ ဖးန့ၢ်ဒီခိၣ်ညါ OK နီၤ မူကီၢ်သ့ၣ်နီၤ ခဲဒုး ဟဲတုၤလံမးနီၤ နက့ပကလဲၤန့ၢ်မ့ၢ်တၢ်လီၢ်ကျဲမး ကဲ ဒ်သိးတဲသုမုၢ်ကၢၢ်လီၤနီၤ ကဲ ဘၣ်မနုၤဃိလဲၣ် ယက့ၤဝဲဒီး ပှၤဖိသၣ်ကလၤကွၢ်ယဂ့ၤဒီး တၢ်လီၢ်ကျဲ ဝဲဒီးသုမ့ၢ်ဘၣ်တပှၢ်တၢၢ်ဒီးဖးန့ၢ်လီၤ တၢ်လီၢ်ဒီးဖးန့ၢ်လီၤ ယဖိသၣ်ကလၤကွၢ်ယစူၤခ့ဂ့ၤဒီး ဟဲကွၢ်ယၤမး OK နီၤ ခိးကွၢ်လၢမဲာ်ညါတတီၤနီၤ အံၤနီၤ တၢ်လီၢ်ကျဲနီၤ မူကီၢ်သ့ၣ်နီၤ တၢ်လီၢ်လိၣ်န့ၣ် လၢအဂၤတီၤမးအံၤ လၢခီအိၣ်မးယၤ တၢ်လီၢ်လိၣ်လၢအဂၤတီၤမးနီၤ လၢခီဖျၢၣ်ယၤ အညီဒီဒူၣ်နီၤ မူကီၢ်သ့ၣ်နီၤ ဒီဒူၣ်လီၤ ယသုမ့ၢ်ဒိတၢ်ဘၣ် သုဒိဂ့ၤခဲလီၤအံၤ ဒိ အိၣ်လၢနဖျၢၣ်န့ၣ်မ့ၢ်ဧါ နကျဲန့ၣ်ဘၣ်လီၤ ဆါလၢယၤ ညီဒီဒူၣ်အံၤ မံၤတဂၤတဂၤအံၤ လၢ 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 နဲတူၢ်ဝဲလဲၣ် အဝံၤဒီး camera နီၤ ကနၣ် နဲတူၢ်ဝဲလီၤအံၤ ကနၣ် တဆိကမိၣ်လဲၤဖးယၤ ကနၣ် ဒီးဒိဒီး camera ဒီး အနဘ့ၣ်ကွၢ်လၢဘျး ဝဲမူကီၢ်သ့ၣ်တၢ်လီၢ်ကျဲန့ၣ် ဖးန့ၢ်လီၤအံၤ ဝါပျီတံၢ် ဘၣ်ဆၣ်န့ၣ် စူၤခ့ဖးန့ၢ်လီၤ ပှၤ မုၢ်တပှၢ်လီၤ အစူၤတၢ်ဖျါဂ့ၤတၢ်လီၤ တၢ်ဖျါဂ့ၤတံၢ် ကဲ ဒုဒိၣ်ဝဲယနီၤ လဲၤဟးလၢယၤ လၢ လဲၤဟးလၢဒိၣ်ထီၣ်ဝဲသံန့ၣ် လၢလၢန့ၣ်ဒီး သးဒိၣ်ထီၣ်ဝဲသံဖဲတခံမံၤ OK နီၤ မူကီၢ်သ့ၣ်နီၤ ယကမ့ၢ်ဝဲခိးဒိယလီၤနီၤ ယကခိးဒိတၢ်ဝဲသံတဘ့ၣ်မးနီၤ OK နီၤ တၢ်လီၢ်န့ၣ် ယကလဲၤဆိကဲမးနီၤ ယကဒိပၠးသုခဲမး ယလဲၤလီၤပၠးသုကဲအံၤ တၢ်လီၢ်ဂၤအံၤ ဘၣ်ဆၣ် မ့ၢ်လီၤဘျုးဖးန့ၢ်လီၤ ဘျုးဝဲတဂ့ၤဒီးဘၣ်ဆၣ်ယဲ တၢ်ဘၣ်ပျီတံၢ်အံၤ ကဲပှၤညီဒီဒူၣ်အံၤ ပှၤညီဟဲဒီဒူၣ် ပှၤဘီကီးအီၤသ့ၣ်ဟဲလီၤမံလီၤမး ယိၤသ့ၣ်ဟဲမံ camera မ့ၢ် camera ဒီးနမၤလဘျုးညါ ပှၤ camera ကဆံးမ့ၢ်မ့ၢ်ယဲ ကွၢ်လၢ ကွၢ်လၢသ့ၣ်သၢဒိၣ်ထီၣ်ကဒီး ဒိၣ်ဖးထီယါယါ camera မ့ၢ်ဃါဝဲညါလံ ဝဲတၢ်ဖျါဂ့ၤတံၢ်ဒီး ဝဲတၢ်ဖျါတမီၤနီၤ ပှၤ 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 ပှၤဟံးန့ၢ်ဘျုး ဟံးန့ၢ်ဘျုးအံၤ camera မ့ၢ်နၢ်ကွဲးလီၤ camera မ့ၢ်ကွဲးလီၤဝဲ ဝဲတစိယဘၣ်အံၤ အံၤ အဒိကၠိလံမး အဟံးထုးလံမး အဒိ view မးခဲ ပှၤဟဲမုၢ်ဂီၤန့ၣ်ကိးညါကဲ နခဲအံၤပှၤဂီၤဖျါလံမး မ့ၢ်ဟဲမုၢ်ဂီၤမုၢ်ဒုဒုဒုအသ့ၣ် ဂီၤနကဖျါ နခဲကါနကဟဲအံၤလီၤ revolt devote ယ အလကွဲဘှဲဘှဲဝဲ ခဲဒ်မုၢ်တၢ်ဒံးဘၣ်မး တၢ်အဲၣ်သ့ၣ်တဖၣ်ဒ်တီ ဒွဲဖးန့ၢ်လီၤ ဒွဲဖးန့ၢ်လီၤ ပှၤညီဒီဒူၣ် ပှၤညီဒီဒူၣ်န့ၣ် ဝဲလၢနခါဒ်အိၣ်ပှဲၤထီၣ်ကီၢ်ခီအီၤလံမး လၢခါဒ်ဝဲဒ် ပဟဲနာ်က့လၢဂီၤကီၢ်န့ၣ်ပတအီၣ်မံၤဘၣ်အဃိသတးန့ၣ် မ့ၢ်လဲၤဃုအီၣ်န့ၣ်လီၤဆိမး တခါန့ၣ်မ့ၢ်လဲၤဃုအီၣ်န့ၣ် OK ယန့ၣ်လၢနီၤ န့ၣ် တၢ်ဖီလာ်န့ၣ် ပှၤဟဲမံ ပှၤဟဲကၠီဒီးဒဲမးမံ, တဂၤလၢဒဲတဂၤဒဲအူကလံၤသ့ၣ်မတၤသ့ၣ် မ့ၢ်တိၢ် ယဘၣ်ဒိလၢဖုဖျၢၣ် ဘၣ်ဒိဖုဖျၢၣ် ဖျါဘျီကလဲၣ် ကွၢ်နၤန့ၣ်, တနီၢ်ခံကဒုဘၣ်ဒီး, ဝါ, စ့လီၤဝဲတလီၤ, ကဲဃိးလိာ်ကျိတဖျါဒံးဘၣ်မး ဃိးလိာ်ကျိတဖျါလီၤ မံၤထူက့ၤ, ဖျါဝဲဒၣ်ဃိးလိာ်ကျိတဖျါဒံးဘၣ်က့ၤ, ဖျါလံန့ၣ်ပှၤဒီး, ဖဲန့ၣ်သဝီဖျါတဖျၢၣ်အံၤ, ဖဲန့ၣ်, ဖဲန့ၣ်, သဝီတဖျၢၣ်န့ၣ်ကိးဝဲလၢ တီလဲၤထးဟီ, တဘျီယံၤဘၣ်, န့ၣ်သဝီလၢန့ၣ်တဖျၢၣ်န့ၣ် ဘၣ်မ့ၢ်တီလဲၤထးမ့ၢ်, ကွၢ်မ့ၢ်ဂ့ၤဒီး subscribe သၢ, comment ကဲသၢ, ကွၢ်မ့ၢ်ဂ့ၤဒီး ဟ့ၣ်ဂံၢ်ဘါလိာ်သးသ့နီၤ subscribe ဖိမနၤဖိနီၤ မူကီၢ်သ့နီၤ, စ့လီၤတၢ်လီၢ်ကျါဒ်ဖးန့ၣ်လဲၣ်လီၤ, ယကဲမီတၢ်လီၢ်ကျါ, စ့လီၤအံၤ OK နီၤ ယဒိးဘၣ်သုလၢမဲာ်ညါဘဲဒီး မုၢ်မ့ၢ်ဧါ မုၢ်မ့ၢ်ဧါ, ပျီမ့ၢ်ဧါ, လၢအဝဲလူန့ၣ်, တမ့ၢ်နီၢ်ခိၣ်ဘၣ်, အငါစယၤယကိးနၢ်ဘျူး, ကဲ, လဲၤ, ဒိတၢ်ဂီၤဖဲက့ၤထီၣ်လံမးနီၤ, ပကလဲၤဒီးလၢ အဂၤတဖျၢၣ်မး, ခီကွၢ်သ့ၣ်နီၤ သမူတကိးသ့ၣ် ပကလဲၤဒီးလၢအဂၤတဖျၢၣ် အဝဲဟဲဒၣ်တၢ်မံညီလၢကွၢ်ကၠိမုၢ်လၢဝဲ, မ့တမ့ၢ်ဟဲတၢ်ဒိၣ်မး, မ့တမ့ၢ်, တၢ်လီၢ်ဖးန့ၣ်လီၤ, ဒိခီလီၤယိၤဝဲ, ဆိကမိၣ်တၢ်ပှဲၤပာ်အံၤလီၤ, လီၤဂာ်ဝဲ ကီးလၢနမူကီးသ့ၣ်, တၢ်လီၢ်, လၢနဲၣ်ဘၣ်သ့ၣ်, ကီးလၢ ပှၤဘျုးဖးန့ၣ်လီၤ, ဘျုးဝဲဒံး, ဝဲဒံး, တၢ်လီၢ်ဒ်ဝံၤမး, စခဲကတံၢ်, ပှၤမူကီးသ့ၣ်မုၢ်ဆဲးလီၤန့ၣ်, မုၢ်ဆဲးလီၤဖးန့ၣ်လီၤ, ကန့ၣ်, ခဲကန့ၣ်ပက့ၤဒီးလၢအဂၤတပၤမးအံၤ, ခဲကန့ၣ်က့ၤဖဲလဲၣ်ဘၣ်လဲၣ်, ဒၣ်တီတဟဲ, ဖိသၣ်ခွါတဟဲဘၣ်သးဘၣ်ဖီတဂၤ, ခီလဲၣ်န့ၣ်, ဆ့ၣ်နီၤတဂၤလီၤအံၤ, ပှၤမူကီးသ့ၣ်တၢ်လီၢ်ကျါဒ်, စုဖရူလီၤ စုဖရူလီၤ, မ့ၢ်တဲလၢသးခွဲးကြီ အီၣ်တြီ, ခိၣ်, အကိၢ်တဂၤလဲၣ်, လံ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 , အကိၢ်ဝံၤတံၢ်, မူကဘျုးမူ, မ့ၢ်ဝဲဘိလီၤ, အလၢဝဲဘိလီၤ, ဘဲ, ဒိန့ၣ်ဘၣ်, ဒိန့ၣ်ဘၣ်, ဒိပျၢ်ကဲဒဲးလီၤ, ယၤန့ၣ် မ့ၢ်တဲလၢယိၤဟဲလၢယိၤန့ၣ်, မ့ၢ်တဲလၢယိၤဟဲလၢယိၤန့ၣ်, မ့ၢ်ကအီၣ်ဒၣ်ဝံၣ်တၢ်လွဲၢ်, ခံလီၤမ့ၢ်စံမး, တၢ်ဆိကမိၣ်ယဝံၣ်ဖဲလဲၣ်, တၢ်လီၢ်ဂ့ၤမး, မ့ၢ်ဒီးတၢ်တီဒ့ဘၣ်မဲလီၤ, ဘၣ်မဲလီၤ view, nice view, amazing, ယကဒိဘၣ်ယပှဲၤနီၤ ယကဒိဆိန့ၢ်ဘၣ်ညါခဲမးလၢကဲနီၤ, ယသုမ့ၢ်ဟဲန့ၣ် သုဘၣ်ဟဲဘၣ်သၢထီၣ်ဒဲးမး, န့ၣ်တီန့ၣ်ပှၤလီၤဖျါ easy, အန့ၣ်တီဖုတစဲးဖိမး, ဖုတစဲးဖိ, ဟဲတၢ်သၢဖျၢၣ်မး, ယကီၢ်စဲလိမး, မ့ၢ်တၢ်ကုၢ်ပူၤလၢဘၣ်ခီတီမး တၢ်ကုၢ်ပူၤလၢ, ကီၢ်သူမွဲတီ, အခဲနီၤန့ၣ်ဟ့ၣ်လီၤသးတပှၢ်ယံၤ, မံတဖျၢၣ်ဒီး camera မ့ၢ်ဒၣ် လၢပှၤဒ့, မ့ၢ်ဒၣ်မူၤဒီတဘ့ၣ်ပှၤဒ့တၢ်န့ၣ်, ပှၤ zoom ဝဲဖဲန့ၣ်, ဝဲမ့ၢ်သမံန့ၣ်ဂ့ၤတအံၤလီၤ, ပာ်လဲၤယလီၤ ဘၣ်ပိာ်အခံလီၤ, ခီပညီအဝဲဒိၣ်ထီၣ်ကမူမး, ဒုး camera မး, ပာ်လဲၤဝဲ ဘၣ်ထီၣ်တၢ်မၤလိ camera လၢအအိၣ်ဒီဒူၣ်ကလဲၣ်, ဘၣ်ဟံးယလဲၣ်ကလဲၣ်, ယကဲဒီး ပဟဲမၤလိသးလီၤမး, ဟဲမၤလိသးဒီး ဘၣ်ဟဲဖးယံၤညါ, ဘၣ်ဟဲဖးယံၤညါ ဟဲဟီၣ်ခိၣ်မူဘၣ်ကၠီအံၤလီၤ, ဘၣ်ဟဲကဂီၤအံၤလီၤ, တဲကဂီၤဘၣ်ဒီးကွၢ် view တဂ့ၤဘၣ်. က့ၤဒီး က့ၤကွၢ်လၢဒီး ယစံးလီၤ မ့ၢ်သ့ၣ်ညါဒိမ့ၢ်အါတဂ့ၤအီၤ, ဒိမ့ၢ်အါအီၤ, က့ၤဒီး ဒိကွၢ်လၢဒိကဲန့ၣ်နီၤ နယဲပာ်လၢဒိဒီနံၤဝံၤလီၤ, ကဲမ့ၢ်က့ၤလီၤ တဲလီၤလၢအလိၤဒိ, မ့ၢ်က့ၤဒီးဘျီခီတဲ အံၤမ့ၢ်သ့ၣ်ညါဒိမ့ၢ်အါဝံၤလီၤ ဟဲဘၣ်လၢဘျီတခီ, ဒိ, အ camera မ့ၢ်မ့ၢ်ဒၣ်ကမုာ်ဝဲဆဲးလီၤတဘိနၤ, ဘၣ်ဟံးန့ၢ်အီၤကပၤ ယန့ၣ်ဘ့ၣ်, ယဒ် ယဟံးလီၤဒ် မုၢ်ဝဲကိၢ်လီၤဒ်ဒီးကွၢ်တဂ့ၤလဲၣ်, လဲၤဘၣ်လဲၤလီၤ, တၢ်န့ၣ်ယကွၢ်အ view, နကွၢ်စ့ပံၤအ view, နီၤ, ဘၣ်က့ၤလံန့ၢ်ပာ်ဒီး ဘၣ်က့ၤလံန့ၢ်ပာ်ဒီး, အကအိၣ်လၢပဟဲဟးတုၤလီၤမး, ခဲပဟဲနဲၣ်ပၠးတမူတကိးတၢ်လီၢ်လီၤမး, တတီဝံၤတတီ, န့ၣ်န့ၣ်အိၣ်တဖဲန့ၣ်တပိမး, တၢ်လၢနဟဲကီၢ်စဲလိန့ၣ်ဘၣ်ဟဲသၢတီၤမး, အတီၤန့ၣ်တတီၤနီၤ, အတီၤန့ၣ်ပကီၢ်ကၠိလီၤဖျါလံမး ပတလဲၤလၢၤဘၣ်မး, အခံတီၤတတီၤနီၤ, ဒီးတၢ်သၢလိၤအံၤဒီး တၢ်ထူၣ်ကျါအံၤ, တၢ်ထူၣ်ကျါအံၤ တီတဘၣ်ယံၤဘၣ်ကဲပနွဲၣ်မံၤယါမ့ၢ်ဘၣ်ကိးယဲလဲၣ်, စမုၢ်စကိးလၢ TikTok နီၤ မ့ၢ်သ့ၣ်ညါ, မ့ၢ်ဒိ TikTok တဟဲ မ့ၢ်သ့ၣ်ညါတကိးပၠးသးအံၤသ့, တၢ်က TikTok မ့ၢ်ဂ့ၤလၢ YouTube မ့ၢ်ဂ့ၤ မ့ၢ်သ့ၣ်ညါ comment လီၤနီၤ ဘၣ်ကိးယဲလဲၣ်န့ၣ်, အပိာ်တသ့ၣ်ညါယွၤမးနီၤ အိၣ်ဒၣ် ကဲ ပကလဲၤအီၤလၢအဂၤတတီၤ, ဒိမူကဲ, တမူတကိးသ့ၣ်နီၤ တမူတကိးလၢ ကွၢ်ယဘၣ်သ့ၣ်တဖၣ်ဒီး ပကလဲၤဒီးလၢနတီၤမး, လၢယလဲၤဒိပၠးသုလၢမဟါယပာ်လီၤန့ၣ်မး, လၢတၢ်ကုၢ်ပာ်မး, ခဲလၢပာ်ဒီးကီၢ်သဲလိမးနီၤ, ခဲတၢ်လီၢ်ဂ့ၤဒီး သုမ့ၢ်အဲၣ်ဒိးဟဲက့ၤဟးလၢကီၢ်ချၢသ့ၣ်မး, သုမ့ၢ်အဲၣ်ဒိးက့ၤဟးန့ၣ် သု comment ယၤ ပြးလီၤ ဟးကၠီသုပၠးလီၤ, မ့ၢ်ဒ်သိးလၢယိၤကီၢ်တၢ်အိၣ်သးမး free လီၤ ယဟးကၠီသု, ဟးကၠီသုကွၢ်သုမုၢ်သးလဲၤန့ၣ် ပြးပူ ပရူတူတူလီၤ နာ်က့န့ၣ်, ခီကီနီၤ တမူတကိး ယကလဲၤဒိလၢန့ၣ်မး ယဒိပၠးသုတကဲးနီၤ. စ့မ့ၢ်ယၤဘံ တကျဲန့ၣ်မိၢ်ကျ့, ဒီးဖီလာ်ဘှဲ, ကဘလီၤ, အလဲၤတၢ်ဖီလာ်တီၤ, ခဲနီၤခဲတမူတကိးသ့ၣ်ညါမံၤဒီဒူၣ် အလံလါပၠးဒီး တမူတကိးသ့ၣ်တၢ်လီၢ်ဝဲဒ်ဖးန့ၣ်လီၤ, ဘံလီၤမဲာ်ကးတဘိလၢၤဒီး သ့ၣ်ညါနကိၢ်လၢၤ သ့ၣ်ညါဝဲလဲၣ် တမူတကိးသ့ၣ် တၢ်လၢလၢန့ၣ်ပာ်လၢကညီကီၢ်မး ဒ်သိးဖါတံၢ်တဲမ့ၢ်က ထုးဖးဝံၤကၠိဧါ, ဝဲန့ၣ် ဒွဲၣ်ကၠိခိၣ်ဧါ ကိးတဘၣ်အံၤဒီး, တၢ်လီၢ်ကျါ တဲပယီၤဖဲကျါ ပယီၤစံၣ်ကၠီလံမး, ကဲပယီၤစံၣ်ဝဲ အကဲပှၤကညီခးမါန့ၣ်, တၢ်လီၢ်တစ့လီၤ, ပယီၤတံၢ်တၢ်မူတကိးသ့, အီလီၤမဲာ်ဒီတဘိဒီး အီလီၤမုၢ်ဆ့မး, ချံအသီမး ချံအသီ ချံအသီ, ကဲတၢ်သဝံအါလၢဒံးဧါ, ကဲ, တဖျါဒံးဘၣ် မ့မ့ၢ် 12 နၣ်ရံၣ်န့ၣ် တၢ်သဝံလီၤမၢ်မး, ကဲတၢ်သဝံအိၣ်ဖးကံညါ. ကဲမူတကိးသ့နီၤ, တနံၤညါအံၤန့ၣ် ဖဲဟးလ့မး, တနံၤညါဒ် TRAVE လဲၣ်, TRAVEL မးတနံၤညါ, travel လီၤမး, ပအိၣ်တၢ်ကၢမး, ကဲယၤန့ၣ် ယဟးဒိတၢ်မူ, ကဲလၢလံဧါ ဒိလံဧါ, တၢ်လီၢ်လၢဖးန့ၣ်လီၤ ယက့ၤတုၤ ယဒိဘၣ်သုကီၢ်တီလီၤမး, ဖးန့ၣ်လီၤ, 50 နၣ်ရံၣ်လၢ ဟဲလီၤလွံၢ်ဂၤလီၤ, ဟဲလီၤလွံၢ်ဂၤ, ပဟးမးအံၤ ပဟးတဂၤခံဂၤသၢဂၤလွံၢ်ဂၤမး, စံးဒ်လီၤ, တၢ်လီၢ်ဒီးမုာ်ယဲ, ယူဂ့ၤတံၢ်ကွၢ်မး, စံးဒ်ယၤမး ပလဲၤဟးမုၢ်ကီၢ်လၢန့ၣ်တၢ်န့ၣ်, ပလဲၤဟးမုၢ်ကီၢ်လၢန့ၣ်ပာ်မးအံၤ, လၢပလဲၤဒိဘၣ်သုဆိဆိဝဲန့ၣ်, ဖျိဒီဘိဒီဘိန့ၣ်, ခဲမူတကိးသ့နီၤ ခဲဒ်ဝဲလီၢ်ကိၢ်တယံာ်မး, ခဲနီၤ, ကွၢ်ကွၢ်နီၤ. My bro, my bro. တဲဖဲမၤဝဲရၣ်ဒီး, My bro. တဲဖဲအံၤလံဧါ, 4 နၣ်ရံၣ်ညါ, 4 နၣ်ရံၣ်, 4 နၣ်ရံၣ်ခီလံ, 5 နၣ်ရံၣ်ကဘၣ်န့ၣ်, နပၢ်လဲၤဒီးလံ လၢကျိးလၢန့ၣ်, ကဲ ကိးတယိာ်, ကွံတယိာ်, ကွံတယိာ်, ယိၤကိးလၢကွံတယိာ်, ဖိကျီလၢကွံတယိာ်, ကိးတယိာ်, စီၤကိးကိးလၢကိးတယိာ်, ကဲနတူၢ်ဝဲလဲၣ်, တူၢ်ဝဲလဲၣ်, ဖိသၣ်မုၣ်တပၢ်ဒီး, နကဲသံနကွဲဖိသၣ်မုၣ်, လၢမၤတၢ်ကွဲဖိသၣ်မုၣ်, အကွဲလီၤကထူဝဲဒၣ်ကမၤ, မုၢ်ကနၣ်တၢ်ဒွဲၣ်တၢ်, ဟးဒီးဖိသၣ်မုၣ် free ဘၣ်နီၤ, free ဘၣ်, ပိာ်လိာ်ပ့လ့ဒီး, လဲၤလဲၤလဲၤ, လဲၤခီကိးတယိာ်, အံၤသုကအီၣ်ကိးတယိာ်ဧါ, Okay နီၤ မူတကိးသ့ၣ် အီၣ်လံ အီၣ်ကိးတယိာ်လံ. ထံဖဲမုၢ်ဘျးယၤ, အူလံဒီးဖးယံၤ, ကဲအီၣ်လံနီၤ မူတကိးသ့ၣ်နီၤ အီၣ်လံနီၤအံၤ, ကွၢ်မ့ၢ်ဂ့ၤဒီး, ကိးလၢကိးစါဒဲးနီၤ. အဝဲသ့ၣ်အဟးဒီပုၢ်ဝဲၢ်ဒီး အဒိတၢ်ဂီၤမူမူဂီၤ, အဒိတၢ်ဂီၤမူဝဲ, အဒိတၢ်သးဘျုးယုၢ်, အမ့ၢ်ဒိန့ၢ်အံၤလဲၣ်, ဒိန့ၢ်ချုး, နသးလူစံလဲၣ်, ယုၢ်, မၤဃီလံ, ပာ်ဃီလံယိာ်လံ, နထံၣ်အီၤဖဲ, တထံၣ်အီၤဖဲဘၣ်ဃီဒီး, ဘၣ်ကၢ်လဲၤဘၣ်မ့ၢ်ကၢ်, ဒီးကဲသးက့ၤဒီး, တၢ်သးက့ၤ, တၢ်သးက့ၤလၢက့ၤလၢ, တၢ်က့ၤဒီးပတထံၣ်အီၤအံၤဘၣ်, ပာ်လံယိာ်န့ၣ်, အကဲဝဲတခါန့ၣ်, ပအီၣ်လီၤနီၤ, ပှၤ, ဝံတံ, ကနီၤပစံး, ဘၣ်ဖဲက့ၤဒီးကဲခုၣ်, အဝဲမိၣ်သးအီၣ်မ့ၤ, သူၣ်နီၤသးနီၤသးကလီၤတဲာ်လီၤ, ခံပကွ့မ့ၢ် အဒ့မ့ၢ်ကွ့လဲၣ်, ဒ့မ့ၢ်ကွ့လီၤယဲ, နဝဲ, ဒဲပိာ်ခံနကွ့, ယန့ၣ်ဟးဒိတၢ်မူလီၤမး. ယမ့ၢ်ယဟံးန့ၢ်ကၠီလၢတၢ်ဂီၤမူတခါမး, အဒ်ယက့ၤပာ်လီၤ, အတဲဒၣ်ယစဲးတခါယကၠီလၢ, အဟံးန့ၢ်တၢ်ပိာ်မုၣ်သၢဂၤန့ၣ် အသးဝဲနသးဝဲဆဲအိၣ်ခါမး, လၢကယါန့ၣ်ဒီး စီၤဘျဲၣ်တၢ်သးဝံၤတက့ၢ်, စီၤဘျဲၣ်သးဝံၤတၢ်သးဝံၤယၤ ဒ့ဖိလဲၤစ့ယအိၣ်, ယသးဝံၤဆၢမ့ၢ်တဂၤန့ၣ်, အိၣ်တဂၤလၢ freestyle, freestyle မး, ယခီက့ၤတၢ်ဘဲတီမး, ယကဂဲၤန့ၣ် ဖးယကွၢ်ဂဲၤဝဲကွၢ်တၢ်တဒူၣ်, ယပာ်လီၤဝဲကွၢ်တၢ်အါဒီး ဖးယကွၢ်ဂဲၤဝဲကွၢ်တၢ်ဒူၣ်, နကဂဲၤခုဘၣ်ပှၤ အဒံးပီ, အဒံးပီ, စးဒၣ်ဆိသးကမျၢၢ်ဒိယဲၢ်တၢ်သးဝံၤတစုဒီး ဘၣ်ဒိတၢ်သးဝံၤဖဲတခီယဲၢ်, ပှၤဒုးန့ၣ်ဟဲဒိတၢ်သးဝံၤ, တၢ်သးဝံၤခဲလၢာ်ဘျုးယုၢ်ယဲၢ်, ယဆိကမိၣ်ယကဲမံယဲၢ်ဝဲ, မ့ၢ်ဟဲမံ, မ့ၢ်ဟဲန့ၣ်, ဟဲကဲစပံး နဟဲဟူဟးဟူဟး ဘၣ်ဘၣ်နပိာ်မုၣ်, ယဆိကမိၣ်ယကဲမံတခီမး, မ့ၢ်မံတခီ ပကဲအီၣ်မူကထါဒီဖှဲးလဲၣ်, ပမၤလၢစံစံလီၤမး, ပမၤလီၤလၢတၢ်န့ၣ်အိၣ်ဝဲတပကစၢ်ကၠီလီၤမး, မူကထါဒၢမးပှ့ၤလၢအအိၣ်ခါယၤ, အအိၣ်, အန့ၣ်န့ၣ်လဲၣ်အံၤ, အန့ၣ်န့ၣ်လီၤတမ့ၢ်လၢ ပှၤဘိလီၤဒီးအထံတမ့ၢ်ဘၣ်, အဒ်သိးပှၤကးဝဲလီၤ ပှၤပနမံၤသုလၢအခံန့ၣ်, တခါန့ၣ်, တခါန့ၣ် ဘၣ်ဘဲနၤ, အဆၣ်ဒီးဒိၣ်တၢ်ဂ့ၤ, အဆၣ်ကိၢ်ဒိၣ်ဒီးဝံၣ်, ဟဲအီၣ်တမူတကိး, အပံၣ်လီၤသးလီၤမး, နမၤဖိလၢ စၢ်ထူထူဖိမ့ၢ်လဲၣ်, စၢ်ထူထူအဲၣ်ပၢၣ်တစးဂီၤဒီး စၢ်ထူ, တတိၢ်, ယဖးက့ၤကၠီလၢ, ဘၣ်တဲဘၣ်, ကရီမၤသးလဲၣ်, အရီမၤမးလီၤ, အရီကတံၢ်ဧါ, တဲနၤမၤချ့ဘၣ်နီၤ. အရီ အရီ, တၢ်မူကၠိဖိသၣ်မုၢ်ဒိၣ်နီတဘျီနီၤ, မ့ၢ်ဒ်လဲၣ်ကွဲခံမူကန့ၣ်, အဆၣ်ကိၢ်တယိာ်အဂဲၤထံထီၣ်ယီၤ, မုၢ်ကနီၤလီၤ, ဒီးအိၣ်ဒံးဘၣ်, မုၢ်ကနီၤလီၤ ဒီးအိၣ်ဒံးဘၣ်, မုၢ်ကနီၤလၢကီၢ်စဲၣ်လိၤမး တမ့ၢ်မုၢ်ကနီၤလၢကၢ်ပသးလၢ လၢမဲၢ်အီၣ်စီၤဘၣ်နီၤ. နမ့ၢ်အဲၣ်ဘၣ်စိ ပှၤကခုရၣ် ပှၤကအဆဲးအမၤခုရၣ်, တၢ်ဂီၤအိၣ်ယ့ၣ် တၢ်ဂီၤဝါ, က့ၤဖျဲးတလး, ဖျီဒၣ်လဲာ်လၢ, အီၣ်တၢ်တဲချုး, တဲချုးဘၣ်လံ ထံၣ်နီၤတဲလၢ တဲယိၤဒီးစ့ယဲ အကစၢ်န့ၣ်တဲယိၤစ့မး, တဲပူၤဘၣ်ယဲ, စမူစကီးဂီၤ ကီၢ်စဲၣ်လိၤန့ၣ်, စမူစကီးလဲၤလဲၤနီၤ. ပမ့ၢ်တမူဟဲအီၤကိးဒံး, မၤတူၢ်ဘိဒွး, လံလၢပှၤကျါယဲ, ယဲယနီၢ်က့တသ့, ပမ့ၢ်တဲလၢပှၤကၠီခိၣ်န့ၣ်, ယကဲပှၤကၠီခိၣ်သ့လီၤမး, နာ်က့န့ၣ်, မ့ၢ်တခါအီၤန့ၣ် မ့ၢ်သ့ဘၣ်ကအီၣ်လၢကၠံဒံးမး, အီၣ်လၢကၠံဒံးန့ၣ်ကျိၤသးယဲ, ကြၢးပူကြၢးပူန့ၣ် မၤလၢ, မၤတံၢ်လၢ, မၤတံၢ်ဖီလဲၣ်, မုၢ်ကီးဝံရၣ်, မၤပျဲပျဲဖိပှၤဟဲယၤန့ၣ် တၢ်ကိၢ်တၢ်ဂီၤမၤပန့ၣ်, ပှၤကါန့ၣ်, ပှၤဟဲမံန့ၣ်ဖးအါညါနီၤ, ပတၢ်အီၣ်လၢ, အီၣ်န့ၣ်လၢပှၤဂီၢ်န့ၣ်မး, ဖိသၣ်မုၣ်ဝဲ, ဖိသၣ်မုၣ်ဝဲ, ဆၢတဲာ်လီၤယသးဘူးလံန့ၣ်, ယဆၢတဲာ်လီၤယသးန့ၣ်လံ လၢယကအဲၣ်နၤ, မုၢ်နီၢ်အဂၤအရ့ဒိၣ်ဒိၣ်လၢၤဘၣ်နီၤ, မုၢ်နီၢ်မ့ၢ်ခဲလၢာ်န့ၣ်, မ့ၢ်ခဲလၢာ်ယလၢယက့လီၤ, န့ၣ်မ့ၢ်မုၢ်နီၢ်ခဲလၢာ်ယၤ, မ့ၢ်လဲၣ်, ဘဲမ့ၢ်ဧါ, အကၢ်ဒိၣ်ဒၣ်ဝံၤ, အိၣ်ဒုးယဘှါဒီးဝံၤ, အီၣ်ဝံၤဒီးက့ၤတမုာ်လၢၤ, ယတကိးပျုၢ်လံ, အီၣ်ဝဲကိၣ်တယိာ်ဝံၤဒီးက့ၤတမုာ်လၢၤ, ဒီးယိၤကမီၢ်အဝဲသ့ၣ်န့ၣ်အဲၣ်ယၤ, အဲၣ်စၢၤနီၤ, အဝဲတဲစၢ်အဲၣ်, အဘၣ်ဖီကိၣ်တယိာ်ထံမး, နက့နဖီကိၣ်တယိာ်ထံသ့ယၤ, ယၤန့ၣ်, သ့ဝဲဒၣ်, ဆိကမိၣ်မ့ၢ်သ့တဘၣ်လီၤ, က့နီၤ ပကဒိးယဲၢ်ပှဲၤလၢနီၤမ့ၢ်နီၤ, ပဒိးဘၣ်ယဲၢ်ပှဲၤလၢနီၤ ထံလီၤသးလၢမဲာ်ညါပတီၢ်သ့နီၤ, good night, good night. Okay နီၤ နမူတကိးသ့ကီးနီၤ ခဲအံၤအီၣ်ဝံၤလံ ပကက့ၤလီၤ, ပထံလီၤသးမဲာ်ညါပတီၢ်သ့နီၤ.